ကဲ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ် ဖိဒိၣ်ကၢ်လံၤမုၢ်ဖါတံၢ်ကိးဒံကိးဂၤဒဲးနီၤ, တဟါညါဃီဟဲတုၤလၢကၠီသ့ၣ်ဃံၣ်ဒီး အဝဲတဲယၤဃီဒုး မုၢ်ဃ့ၢ်လီၤဒုး ဟးက့ၤ အိၣ်ပှၤထံၣ်မး ဘၣ်ဆၣ်နာ်က့ အဝဲလဲၤ နလဲၤဂုာ်သ့ၣ်မုၣ်နီၤ, ဂုာ်သ့ၣ်မုၣ်နီၤ, အဃိသတးန့ၣ် ဟဲက့ၤဝဲမုၢ်ဟါဆူၣ်ဒီး ဟဲက့ၤသ့ၣ်ညါလၢဟဲက့ၤဝဲ ကၠီဘီတဲဝဲယၤဘျီ ဟဲကီး ပထံၣ်လိာ်သးသၢဂၤတဟါညါနီၤ, သၢဂၤလွံၢ်ဂၤဒီး ကၠီကၠီဝါကျိၣ်နီၤ ကၠီကျိၣ်, အဝဲကဲန့ၣ်ပ cameraman နီၤ, အကၠီဘျီပ cameraman မ့ၢ်တအိၣ်ဘၣ်န့ၣ် ကဲတၢ်ကီတၢ်ခဲလိာ်ကီဖးဒိၣ်က့ၤ, နတဲနလီၤဖးဒီး မဲာ်တလံၤပှဲၤနံၣ်လံလဲၣ်, အနံၣ် 30 ဘျဲၣ် 30 ဘျဲၣ်အိၣ် တၢ်လၢနီၢ်ဖိသၣ်တခါဒီး တုၤလၢခါ တၢ်ဒ့ဖျၢၣ်မတၤတဂၤ ပှ့ၤန့ၢ်ကၠီကၠီဘီနသ့ၣ်ညါနီၤ, တၢ်ဖျၢၣ်ဒုး မ့ၢ်တၢ်မ့ၢ်ဒ့ဖိမူဒါမးနီၤ, ဒ့ဖိမူဒါပှ့ၤဝဲ ယလဲၤထံၣ်ကျၢတၢ်မ့ၢ် ယတချုးယဲဝဲဒီး ယတဖီၣ်ဒီးကွၢ်တၢ်ယံၤဘၣ်, အဝဲဒ့ဝဲတဂၤန့ၣ်, နၤသ့ၣ်န့ၣ် အဝဲဒ့ဝဲတဂၤကိးမုၣ်ကနီၤမံၤလဲၤသံဒီး အဝဲန့ၣ်ခီလီၤပှၤဝဲမၤကဘျၢၣ်တၢ် ကဘျၢၣ်တၢ် အကဘျၢၣ်တၢ်ပှၤဝဲ, အဝဲခီပညီန့ၣ် တဒ့ဘၣ်ယံာ်လံနီၤ, အဝဲမ့ၢ်ဒ့တၢ်ဒုး အိၣ်လၢကမၣ်ထံထံၣ်တဘၣ်တထံၣ်နီၤ, သးဝံၣ်ဒၣ်တအဲၣ်ပီၣ်လီၤကဲလီၤတဲ ပတန့ၢ် ပတန့ၢ်စးထီၣ်မၤလိလၢၤဘၣ်မးနီၤ, နၤသ့ၣ်ဒီးကဘၣ်တီၢ်ခိၣ်လိဆိစုတစဲး အဝဲမၤဘၣ်ကမၣ်ဒ်သိးနကတဲဘၣ်နီၤ, မ့ၢ်ယန့ၣ်ဃီ နမၤကိၢ်လူၤထီၣ်ဘၣ်စုလၢ အဝဲ music ခရံာ်အိၣ်ဖျဲၣ်တယုၢ်မ့ၢ်နီၣ်ဟူဘၣ်ယၤ ပဒ့ဝဲဒၣ်န့ၣ် နမၤကိၢ်လူၤဘၣ် တယုၢ်ဖိအတကူၣ်ဖိအသ့ၣ်သ့ၣ်လီၤ, ပမ့ၢ် ပနၢ်ဟူဒီးနၢ်ဟူ အဝဲဒၣ်ကိးနံၣ်ဒဲးမးနီၤ, တၢ်လၢခရံာ်အိၣ်ဒီး single bell ဒီးနၢ်ဟူမးမးနီၤ, ကဲနၤသ့ၣ်ဒီပုၢ်ဒီဝဲၢ်နီၤ, မ့ၢ်ဘၣ်ကမၣ်ဒီး ယကခွဲးဒီးဝါထံၣ်နီၤ, မၤကိၢ်လိစုကီးစုတထံၣ်ခိးဒံး ခိးနီၤကမီၢ်တကိး ယကပာ်ဘၣ်တၢ်မ့ၣ်အူဖျၢၣ်ကဲနၤ ဝဲဒၣ်တၢ်ခံးနီၤ ဒီပုၢ်ဝဲၢ်နီၤ, ဆိကမိၣ်ကမၣ်လီၤသးနီတမံၤတဂ့ၤ, ယကတီထီၣ်ကွၢ်တစဲးဖိဧါ, နာ်က့ခီ တဘၣ်နီတမံၤဘၣ်, ကိညါထီၣ်ဝဲဖးဒိၣ်စဲးဖိမီၢ်အံၤန့ၣ်, ထံၣ်ဝဲ ကၠီသ့ၣ်ဃံၣ်အမဲာ်သၣ် နီၤ, ထံၣ်ကၠီသ့ၣ်ဃံၣ်အမဲာ် ထံၣ်ကၠီကၠီဘီမဲာ် မ့တမ့ၢ်ဘၣ် တထံၣ်လီၤသးမဲာ်ဘၣ် မုာ်ယဘၣ်နီၤ, မုာ်ဝဲလဲၣ် မုာ်ဝဲလဲၣ်, ကဲ မ့ၢ်ကမၤကိၢ်လိကစူၢ်ကွၢ်စုကဲနီၤ. အတဲဘၣ်ဝဲဒၣ်နီၤ နံၣ်လါယဲၢ် နသးဝံၣ်မ့ၢ်တတုၤန့ၣ် တၢ်ဒၣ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 ် နဒ့ဘၣ်လံဒီး အဝဲဒၣ်ကလီကျီဒီး ပနၢ်ဟူဘၣ်လံမးဒီး ပှၤကညီကျီဒီး စးခရံာ်အိၣ်ဖျဲၣ်ထီၣ်လၢနကီၢ်ယဲၢ်ဘၣ် နသးဝံၣ်ဝဲပုၢ်ဝဲလၢတရူးကျီဒ့ဃီဃီ သးဝံၣ်ဃီတုၤဖဲတကိးဘၣ်လဲၣ် ခွါတစံစံဘဝဲ စံကွၢ်ကွၢ်လၢလဲ ယဲလံလံဒံဒံကိး စံစံပူတူစံ စံကိးဘဲ စံကိးဘဲ စံကွၢ်ကွၢ်တစံ ကွၢ်ကွၢ်ဝဲဝဲဝဲခွဲ ကွၢ်ကွၢ်စံတလံ ဆဲးက့ကွၢ်ကွၢ်စံ ယံစံကီကီလဲ ဘၣ်တဘီၣ် ဘၣ်မၤဃဲဃဲယၤဒီးဝဲပှၤတၢ်တရိးကီၢ်ဒီး ထံၣ်ကၢ် လဲၤဝဲတရိးကီၢ်တနံၤဒီးပှၤ လဲၤ ကဲနၤမ့ၢ်သ့ၣ်န့ၣ် ကလီၤတဟါညါဒုး ဆိကမိၣ်တန့ၢ်အိၣ်ယၤလံနီၤ လၢအဝဲဒၣ် ပဒီပုၢ်ဝဲၢ်သ့ၣ်ဒီး ယကဟ့ၣ်ကတုၤလၢခရံာ်အိၣ်ဖျဲၣ်လၢနီၤ ခရံာ်အိၣ်ဖျဲၣ်လၢန့ၣ် ယကဟ့ၣ် သးဝံၣ်ဒီးတၢ်သးဝံၣ်ဖိတဖျၢၣ်နီၤ နသ့ၣ်ခါနီၤ ခါအကဲသးလၢခါပှိၢ်နီၤ မ့ၢ်လၢပှၤကညီန့ၣ် ယတန့ၢ်မၤလိယစုဒံးဘၣ် ယဒ့ယမၤဒီးတအဲၣ်လိာ်အပီၢ်ကျိၤဒံးဘၣ်န့ၣ် နသ့ၣ် ယကမၤယဲလၢထါပှိၢ်တဖျၢၣ် အဘၣ်တဘၣ်ဂ့ၤဒုးသ့ၣ်ညါခိးကနၣ်ဝဲ ခွဲးဘၣ်တဘၣ်ဒီး အဝဲဒၣ်ကနၣ်ဝဲမ့ၢ် ကဲ နတၢ်သးဝံၣ်တဖျၢၣ်အမံၤန့ၣ် နတဲပၠးသ့ၣ်ညါနီၤဘၣ်ဒံး နီၤဘၣ်ဒံး တၢ်မ့ၢ်ဒၣ်ဒ့ဘၣ်တဘၣ် အခိၣ်တီန့ၣ် အဝဲဒၣ် လၢပှိၢ်ဃီန့ၣ်ဒုး ပာ်ကၠိဒိယထုးမးတဘျီ တၢ်လၢလူပျဲၢ် အဝဲဒၣ် အဝ့ၢ်နီၤ, အဝဲတုၤဝဲတဘျီ, ကၠီၤလါသ့ၣ်ညါ ကၠီၤလါသ့ၣ်ညါန့ၣ်, ကၠီၤလါသ့ၣ်ထါ, ကၠီၤလါသ့ၣ်ထါဝဲ, ကၠီၤလါသ့ၣ်ထါ, ပကၠီဒီးယထိမးတဘျီ တဲဒၣ်နီၤ, ပိာ်မုၣ်န့ၣ်ဒိၣ်တၢ်ဂ့ၤတဲမး ဟးထီၣ်ဟးလီၤဒုးပှၤကနၤ, ကဲ, ကမၤထီၣ်ကွၢ်န့ၣ်နီၤ, ကဲ ဘဲးတုၤလၢဘါကၠီသ့ၣ်ခံက့ၤနီၤ, မ့ၢ်တမုာ်ဟီဒီး အဝဲဒၣ်ကနၣ်မ့ၢ်ကတၢၢ် ကလုၢ်ဘ့ၣ်လံ, ကလုၢ်ဘ့ၣ်, ဘၣ်ဂီၢ်ဒံးဘၣ်, ဘၣ်ဂီၢ်ဒံးဘၣ်, ဂ့ၤလံ ဘံၣ်သွၣ်ဘံၣ်သွၣ်ဒ်သိး တၢ်လၢအကၠီဝ့ထိၣ်ဧါ, ကၠီဝ့ထိၣ်နီၤ, ကၠီဝ့ထိၣ်. ပယီၤဒီးယထိဘၣ်လၢဘျီ, ဟးမုၢ်ဂ့ၤစဲးထီၣ်စဲးလီၤဒ်အဃိ, လီၤဆၢသံတဲန့ၢ်ဘီ, တဲန့ၢ်ဘီ, ဘျီမၤတၢ်သံဘၣ်ဒီးဘီယနၢ်သိးဘ့ၣ်နံၣ်ကၠီ, ကဘျီဆှံလၢသိးသးဘီ, လၢဒ့ထူလူလၢသးနီၤ, အ့ဒၣ်ဂၤပယီၤသုဂီၤလၢစဲးဖံတၢ်တဲကိးနီၤ. မလံၤဘၣ်ဂၢၢ်ကျိၤ ကၠဲမတီၢ်ကၠဲဘျီဒ့ ကၠဲဖူစွ့, သၢဂံၢ်သးဝး မ့ၢ်ဝံသးဆၢအီၣ်ဖူကိးမဲာ်န့ၣ်, အဂီၢ်ယဲဒၣ် အ့ဘ့ၣ်လီၤမ့ၢ် အခိၣ်တၢ်ဒူၣ် တၢ်နီၢ်န့ၣ်အ့အိၣ်, အဲၣ်လိာ်ဟီမုၢ်မုၢ်နီၢ်အ့ လၢပၢ်ကၠိဒိၣ်သးနီၢ်သံလၢအ့, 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 လၢပၢ်ကၠိဒိၣ်သးနီၢ်သံလၢအ့. ဝါ ဖံထါလီၤ. နမ့ၢ်သ့ၣ်ဒီပုၢ်ဝဲၢ် မၤတအဲၣ်ဘၣ်အဲၣ်ဘၣ်တဒိၣ်လၢၤဘၣ်နီၤ, သးပ့ၤနီၣ်နီၤယဲနီၤ, တုၤန့ၣ်သ့ၣ်ညါဒုးဘၣ်ဒီးကလဲၤဘ့ထီၣ်ကဲ, ပစးထီၣ်မၤဘၣ်ခါလီၤနီၤ တဟါညါ, နသ့ၣ်ဒီးအဝဲဒၣ် ယစီၤဒ်နိဟဲအိၣ်ယၤဟါညါနီၤ, တၢ်ဘၣ်လၢယလဲၤက့ၤတၢ်မၤတၢ်ဟးက့ၤတၢ်ခံတဲဟးက့ၤဆိဟါညါ ယဟးက့ၤပျံၤကဲ, ယဟးက့ၤတုၤတၢ်ခံ, ယထံၣ်ဒီးတၢ်ဂၢၢ်ယၤ, တၢ်ချံတၢ် OK နီၤ, စံးဘျုးစံးဖှိၣ် ပမီၢ်တကိးကိးဒံကိးဂၤဒီး စံးဘျုးဘၣ် ကၠီသ့ၣ်ခု ကၠီကၠီဘီလၢဟ့ၣ်ပှၤတၢ်ဆၢကတီၢ်နီၤ, လၢနီၢ်ကီၢ်ဒုး ကဲတမ့ၢ်လၢမုၢ်နၤကၠီယုၢ်ဘၣ်နၤ ကၠီသ့ၣ်ခုတအီၣ်ဘၣ်မ့ၤဒံးဘၣ်, ဟ့ၣ်ဆိယၤတၢ်ဆၢကတီၢ်တက့ၢ်လၢက သူၣ်ဝံၣ်သးဆၢတၢ်, ဟ့ၣ်လီၤဒုးကနၣ်ဂ့ၤပုၢ်ဝဲၢ်လၢခရံာ်အိၣ်ဖျဲၣ်လါ ပဘၣ်သးဖှံ သးဖှံဒီလါလီၤ သးဖှံတဖှံန့ၣ် တနၤဟါန့ၣ် ပှၤလီၤဘှံးလီၤတီၤလၢ တၢ်ဆၢကတီၢ်မ့ၢ်ဘၣ်န့ၣ် ဘၣ်တခွ့လီၤ ဘၣ်ဒံကဒီး တလဲၤဘၣ်ဘၣ်အိၣ်တမုာ်ဘၣ်နၤ တၢ်ဘျုးန့ၣ်လဲၣ်နီၤ. အဃိန့ၣ် ပဆၢဂ့ၤဆၢဝါလိာ်သးလၢ ခရံာ်အိၣ်ဖျဲၣ်အတၢ်သးဖှံ ခရံာ်အိၣ်ဖျဲၣ်အတၢ်အိၣ်ဆူၣ်အိၣ်ချ့ ခရံာ်အိၣ်ဖျဲၣ်အတၢ်အီၣ်ကုၢ်အီပှဲၤ အတၢ်ထူးတၢ်တီၤ အတၢ်ပူၤဖျဲးလီၤ တၢ်အၢတၢ်သီ တၢ်ဆူးတၢ်ဆါ ကိးကလုာ်ကိးမျိုးနီၤ ဒီးဒုၣ်အၢဒါသီသ့ၣ်တဖၣ်န့ၣ်နီၤ မ်ကလီၤဘၣ်လၢယဒီပုၢ်ဝဲၢ် ယဖိဒိၣ်ကၢ်လံၤ ယမုၢ်ဖါတံၢ် ယတံၤသကိးသ့ၣ်တဖၣ် အဟံၣ်ဖိဃီဖိအလိၤကိးဂၤဒဲး အဝဲမ့ၢ်ပသၢဂၤလၢပတၢ်ဆၢဂ့ၤဘၣ်ပဒီပုၢ်ဝဲၢ်ကိးဂၤဒဲးန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.